ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Thairath Online တခါ, တၢ်ကစီၣ်တခါအံၤန့ၣ် ယတိာ်ပာ် ယကတဲလၢမဟါလံ, ဘၣ်ဆၣ်ခီဖျိလၢမဟါတနံၤဒီး တၢ်ကစီၣ်လၢပှၤဖိသၣ်တဂၤ အဝဲခးဝဲဒၣ်တၢ်လၢကၠိပူၤလီၤ တဲလီၤက့ၤတၢ်ကစီၣ်လၢအဂၤတအဲၣ်ချုးလၢၤ အဃိန့ၣ်ဒီး ယကတဲဂုာ်က့ၤတံၤသကိးလၢတၢ်တဂီၤညါအံၤ, တၢ်ကစီၣ်တခါအံၤန့ၣ် Thairath Online ကွဲးလီၤဝဲဒၣ်အခိၣ်တီ တဲဝဲ สส พรรคประชาชน อัดรัฐบาลปูพรมแดงต้อนรับเผด็จการ ถือเป็นจุดตกต่ำการทูตไทย People Party အဘျီၣ်ကရူၢ်တဂၤ အဝဲပဲာ်အၢပဲာ်သီဝဲဒၣ် အနုထံ အပဒိၣ်ပပှၢ်သ့ၣ်တဖၣ်န့ၣ် အၢအၢသီသီ, တဲဝဲဒၣ်တၢ်တူၢ်လိာ် မင်းအောင်လှိုင် လၢဘၣ်ဒါလီၤန့ၢ်ဝဲဒၣ် red carpet ယိၤကိးဝဲဒၣ်လၢ พรมแดง အဝဲဒၣ်တၢ် မတၤဒ်လဲၣ် တၢ်ဂီၤဂီၤတဘ့ၣ်န့ၣ်လၢပှၤ ဒါလီၤဝဲဒၣ်န့ၣ် တဲဝဲဒၣ် အဝဲန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်လီၤထွံလီၤယွၤလီၤဖုၣ်ကတၢၢ်လၢအစိၤခါခါအံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲမဟါတနံၤဖဲ 7 8 2026 ဖဲမုၢ်ဃ့ၢ်လီၤ 4 နၣ်ရံၣ်တပနံးန့ၣ်လီၤ. အခီပညီန့ၣ်ဒီး အဲၣ်ဒိးစံးဝဲဒၣ် နမ့ၢ်တူၢ်လိာ်ဒီး နတူၢ်လိာ်အီၤဖဲသ့တၢ်ဘၣ်တၢ်သ့လီၤ. နတလိၣ်လဲၤဒါလီၤန့ၢ်အီၤ အဝဲဒၣ် ချီၣ်ဒ်တမ့ၢ်ဘၣ် carpet န့ၣ် ပှၤကိးယၤလၢယိၤကိးလၢ พรม မဲာ်, ယကိးလၢပှၤကညီတဘၣ်န့ၣ်နၤ တၢ်တခါန့ၣ် နတလိၣ်လဲၤဒါလီၤန့ၢ်အီၤတၢ်ဂီၤဂီၤတဘ့ၣ်န့ၣ်ဘၣ် တဲဝဲဒၣ်. တၢ်ကစီၣ်န့ၣ် အဝဲကွဲးဝဲဒၣ် ဆူမဲာ်ညါ တဲဝဲဒၣ် ဖဲလါထီၣ် 7 သီ 8 2026 People Party အဘျီၣ်ကရူၢ်တဂၤအံၤန့ၣ် အမံၤလၢ นายอนุสรณ์ ธรรมชัย ပှၤဝဲမ့ၢ်ပှၤလၢ ဟူးဂဲၤလၢပှၤခွဲးယာ်ဂ့ၢ်ဝီလီၤ. အဝဲပာ်ဖျါထီၣ်ဝဲဒၣ် ဒီးတၢ်ကစီၣ်သန့ ဖဲအဝဲလဲၤကိးဃါ မင်းအောင်လှိုင် ဝံၤအလီၢ်ခံန့ၣ် တဲဝဲဒၣ်လၢ သးအဲၣ်ဒိးဒုးအိၣ်ထီၣ်တၢ်မုာ်တၢ်ခုၣ် democracy လၢကီၢ်ပယီၤအပူၤ ဝံၤဘျီန့ၣ်ဒီး အဲၣ်ဒိးဃဲၣ်လီၤတၢ်ဂ့ၢ်ကီလၢထံဆၢကီၢ်ဆၢသ့ၣ်တဖၣ် အဃိသတးဒီးန့ၣ်ဒီး သးကိးဃါကၠိ, တၢ်လၢသးကိးဃါန့ၣ် တမ့ၢ်တၢ်ဆိၣ်တၢ်ထုးဘၣ် တဲဝဲဒၣ် သးဃ့ထီၣ်တၢ်မုာ်တၢ်ခုၣ်, သးဃ့ထီၣ်တၢ်ခွဲးတၢ်ယာ် လၢ မင်းအောင်လှိုင် အအိၣ်လီၤ တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲ တဲဝဲဒၣ်လၢ อนุสรณ์ ธรรมชัย အဝဲပာ်ဖျါထီၣ်ဝဲဒၣ် တဲဝဲသးတၢ်မၤန့ၣ်ဒီး ခီပညီသးလဲၤကိးသတြီန့ၣ်မး မ့ၢ်ဝဲဒၣ်သးမၤတၢ်လၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် အတၢ်ဘၣ်ဘျုးဘၣ်ဖှိၣ်အဂီၢ်, ဒီးသးမၤစ့ၢ်ကီးဝဲဒၣ်လၢပှၤကီၢ်ပယီၤဖိလၢဘၣ်ထံၣ်ဘၣ်ဝဲဒၣ် တၢ်ဆီၣ်တံၢ်မၤနၢၤလၢ မင်းအောင်လှိုင် အတၢ်ပၢတၢ်ပြးအံၤန့ၣ် တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ်သးမၤကကါအံၤန့ၣ် မ့ၢ်စ့ၢ်ကီးဝဲဒၣ်တၢ်ကဟုကယာ်က့ၤဝဲဒၣ်ကီၢ်ကၠီၣ်တဲၣ်အပဒိၣ်အမဲာ်သၣ်အမံၤ တဲဝဲ. ဘၣ်မနုၤအဃိသတးလဲၣ် ပဒိၣ်အမဲာ်သၣ်ဟးဂီၤဒိၣ်မး လၢတူၢ်လိာ်ဝဲဒၣ် ပှၤနၢအုၣ်တဂၤအံၤန့ၣ် အဃိသတးဒီးန့ၣ် သးအဲၣ်ဒိးဒုးထံၣ် မင်းအောင်လှိုင် လၢပဝဲဒၣ် ကီၢ်ကၠီၣ်တဲၣ်ဘျီၣ်ကရူၢ်ဖိသ့ၣ်တဖၣ် တနီၤ ပတထံၣ်ဃုာ်ဒီးပဒိၣ်အတၢ်တူၢ်လိာ် မင်းအောင်လှိုင် လၢတၢ်တဘျီညါအံၤဘၣ်. မင်းအောင်လှိုင် န့ၣ် မ့ၢ်ပှၤမၤသံတၢ် တဲဝဲဒၣ်. အဃိသတးဒီးန့ၣ်ဒီး แม้เราจะสามารถเจรจาสื่อสารกับผู้นำรัฐบาลเมียนมาได้ แต่ไม่มีความจำเป็นใดๆ ที่จะต้องต้อนรับอย่างสมเกียรติด้วยการปูพรมแดงเช่นนี้ တဲဝဲဒၣ်န့ၣ်ဒုး ပကတိၤပတၢၣ်ပီၣ်သကိးတၢ်ဒီး ပယီၤပဒိၣ်န့ၣ် သ့လၢကျဲအဘိဘိလီၤ. ဘၣ်ဆၣ်သနာ်က့ဒီး တဲဝဲဒၣ်တၢ်တကြၢးတၢ်တဘၣ်ဘၣ်လၢနဘၣ်တူၢ်လိာ်အီၤ ဒီးနဘၣ်ဒါလီၤန့ၢ်အီၤဒီး red carpet အပတီၢ်တုၤလၢန့ၣ်ညါန့ၣ် တကြၢးဘၣ်နီတစဲးဘၣ်. တၢ်လၢ red carpet န့ၣ် ပထံၣ်ဘၣ်လၢ ထံဒိၣ်ကီၢ်လဲၢ်န့ၣ် အဝဲတူၢ်လိာ်မုာ်ဝဲဒၣ် ထံကီၢ်ခိၣ်နၢ်သ့ၣ်တဖၣ်န့ၣ် လၢအဲၣ်ဘၣ်ဝဲဒၣ်ဒိၣ်ဒိၣ်မုၢ်မုၢ် ထံကီၢ်ခိၣ်နၢ်လၢကြၢးဘၣ်တၢ်စံးထီၣ်ပတြၢၤအီၤသ့ၣ်တဖၣ်န့ၣ် ပထံၣ်ဘၣ်လၢ ပှၤဒါလီၤန့ၢ်အီၤ red carpet ကန့ၣ် အဃိသတးဒီးန့ၣ် န မင်းအောင်လှိုင် ဟဲန့ၣ် ပှၤဒါလီၤန့ၢ်အီၤဒီး red carpet ကနၤဒီး အဃိသတးဒီးတၢ်တခါန့ၣ်ဒုး တမ့ၢ်ထဲ อนุสรณ์ ธรรมชัย တဂၤဘၣ် ယဆိကမိၣ်သး ပဒိၣ်အနုထံတဖုအတၢ်မၤတခါန့ၣ် ပှၤကွၢ်ဘၣ် ပှၤကပ့ၢ်ထးခိၣ်တဘျုးဂၤ ခီပညီန့ၣ် မ့ၢ်တၢ်ဟ့ၣ်လၤဟ့ၣ်ကပီၤ မင်းအောင်လှိုင် တပြံနၤသၣ်ဘၣ်. မင်းအောင်လှိုင် ဒုးနံၤထီၣ်ကမူးကမူးယၤဒီး ဖျါလၢပဝၢ် အဝဲကၠီယိၤအဲၣ်ဘၣ်အီၤဖးန့ၣ်လီၤ. ဝံၤဘျီန့ၣ် အနုစၢ်ထမကၠဲ အဝဲပာ်ဖျါထီၣ်ကဒီးဝဲဒၣ်ကကါအံၤ တဲဝဲတိခိၣ်န့ၣ် သးတီၢ်ပာ်လၢ သးကလဲၤဆှၢထီၣ်လံ လၢ မင်းအောင်လှိုင် အအိၣ် ဝံၤဘျီန့ၣ်ဒီး တဲဝဲဒၣ်လၢ အဝဲမ့ၢ်ဝဲဒၣ်ကီၢ်ခိၣ်လၢဘၣ်တၢ်ဃုထၢအီၤ လၢမ့ၢ်တၢ်ဃုထၢလၢအယီၤအဘျၣ်တဲဝဲဒၣ်, ဘၣ်ဆၣ်သနာ်က့ဒီးန့ၣ်ဒီး သးလဲၤဝဲနုာ်တတုၤလၢအအိၣ်ဘၣ်. ဖဲန့ၣ်န့ၣ်ဒီး အဝဲဒၣ် ဘျီၣ်ထီအကရူၢ် ပကိးလၢ วุฒิสภา အပှၤသ့ၣ်တဖၣ်န့ၣ် အတၢ်တြီဃာ်သးတဲဝဲဒၣ်. အဃိန့ၣ်ဒီး ဟ့ၣ်တလီၤဆီလၢၤဘၣ် လဲၤတတုၤလၢဘၣ် သးဃါကၠိမတၤ တၢ်ကတိၤလၢသးဃါကၠိန့ၣ်ဒီး ဘၣ်ဃးဒီးတၢ် democracy ဘၣ်ဃးဒီးတၢ်မုာ်တၢ်ခုၣ် ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ်လီၤ. ဖဲအနုစၢ်ထမကၠဲ လဲၤကိးသတြီထီၣ်န့ၣ် တၢ်လီၢ်တတီၤန့ၣ် အကဲဝဲဒၣ် ကိးဝဲဒၣ် วุฒิสภา ဘျီၣ်ထီ အဝဲမၤဝဲဒၣ်တၢ်ရဲၣ်တၢ်ကျဲၤလၢတူၢ်လိာ် မင်းအောင်လှိုင် ကကန့ၣ်န့ၣ် အဝဲအနုစၢ်ထမကၠဲဃီ အဝဲကဲဘျီၣ်ဖုၣ်ဒီး အကဲ တမ့ၢ်ဘျီၣ်ထီဘၣ် တမ့ၢ် วุฒิสภา ဘၣ် အကဲ สส အဃိသတးဒီးန့ၣ်ဒီး ဘၣ်ဝဲဒၣ်လၢဘျီၣ်ထီအတၢ်လီၢ် လၢတူၢ်လိာ်ခီၣ်ဆၢဝဲဒၣ် မင်းအောင်လှိုင် လၢအဟဲလၢယိၤကီၢ် အဃိန့ၣ်ဒီး တဲဝဲသးလဲၤဝဲနုာ်တန့ၢ်ဘၣ်အဃိ သးကိးဃါကၠိတၢ်ကကန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ผมรู้สึกเศร้าใจกับรัฐบาลและวุฒิสภา အနုစၢ်ထမကၠဲ တဲဝဲဒၣ်သးသးဘၣ်ဖှီၣ်ဒိၣ်မးလၢယိၤပဒိၣ်တဖုအံၤ ဒီးဘျီၣ်ထီတဖုအံၤ အတၢ်ဟူးတၢ်ဂဲၤ လၢအဝဲဘၣ်တူၢ်လိာ်ဝဲဒၣ် မင်းအောင်လှိုင် န့ၣ် ဘၣ်မနုၤအဃိသတးလဲၣ် တဲဝဲ เพราะถือว่าสภาผู้แทนราษฎรไม่ได้มีส่วนรับรู้ด้วย การที่ปูพรมแดงให้กับเผด็จการมือเปื้อนเลือดที่สร้างปัญหามากมายให้คนไทย เพราะเรามีความเห็นอกเห็นใจต่อเพื่อนมนุษย์ အနုစၢ်ထမကၠဲ တဲဝဲဒၣ်လၢ မ့မ့ၢ်လၢဘျီၣ်အဖုၣ်လၢအမ့ၢ် สส သ့ၣ်တဖၣ်န့ၣ်ဒုး တဲဝဲဒၣ်လၢပဝဲဒၣ်တနီၤန့ၣ် ပတထံၣ်ဃုာ်ဘၣ် လၢပဒိၣ်ကဘၣ်တူၢ်လိာ်ဝဲဒၣ် မင်းအောင်လှိုင် လၢတၢ်ဒါလီၤန့ၢ်ဝဲဒၣ် red carpet ကကအံၤန့ၣ် ပှၤဝဲန့ၣ်အစုကဲဒီးတၢ်သွံၣ် ဒုးကဲထီၣ်တၢ်ကိၢ်တၢ်ဂီၤ တၢ်ကီတၢ်ခဲလၢကီၢ်ပယီၤပူၤဒီဒူၣ် ဒုးကဲထီၣ်စ့ၢ်ကီးကီၢ်ကၠီၣ်တဲၣ်အတၢ်ကိၢ်တၢ်ဂီၤထီဘိလီၤ တဲဝဲဒၣ်. အဃိသတးဒီးန့ၣ်ဒီး ပဟူးပဂဲၤကကန့ၣ်န့ၣ်ဒီး ဟဲသးခီဖျိလၢပသးကညီၤဘၣ် ပှၤကီၢ်ပယီၤဖိ ပထံၣ်ဘၣ်သုဝဲသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲကလုာ်ကလုာ်လၢ မင်းအောင်လှိုင် အတၢ်ပၢတၢ်ပြးအဃိသတးဒီးန့ၣ် ပဝဲဒၣ်ဘျီၣ်ဖုၣ် สส သ့ၣ်တဖၣ်န့ၣ် ပအိၣ်ဃိဒိတသ့ဘၣ်. ပကထံၣ် မင်းအောင်လှိုင် အတၢ်မၤတဂ့ၤတဝါဘၣ်အံၤသ့ၣ်တဖၣ်န့ၣ်ဒီး ပကပာ်တဒၢပမဲာ်န့ၣ် ပပာ်တသ့ဘၣ် တဲဝဲဒၣ်. အဃိသတးဒီးန့ၣ် ပဘၣ်ပာ်ဖျါထီၣ်ပတၢ်အိၣ်ဆၢထၢၣ် လၢပလိၣ်ဘၣ်တၢ်မုာ်တၢ်ခုၣ်, ပတမၤတၢ်ဒုးတၢ်ယၤဘၣ်, ပတမၤတၢ်ဆူၣ်မဲာ်ကဲမဲာ်ဘၣ်, ပတမၤတၢ်မၤသံလီၤတူာ်လီၤဆ့ ပှၤကလုာ်ဒူၣ်သ့ၣ်တဖၣ်ဘၣ် တဲဝဲဒၣ်. တကးဒံးဘၣ်တၢ်တၢၢ်လီၤမ့ၣ်ပိၢ်လၢထံဆၢကီၢ်ဆၢသ့ၣ်တဖၣ်စ့ၢ်ကီး ပတထံၣ်ဃုာ် ပတလိၣ်ဘၣ်ဘၣ်. အဝဲန့ၣ် အနုစၢ်ထမကၠဲ ပာ်ဖျါထီၣ်ဝဲဒၣ်ကဒီးကကန့ၣ်, ဝံၤဘျီန့ၣ်ဒီး အဝဲပာ်ဖျါထီၣ်က့ၤဝဲဒၣ် ဆူမဲာ်ညါတစဲး တဲဝဲဒၣ်လၢ ภาพการต้อนรับหัวหน้าคณะรัฐประหารเมียนมาที่ทำเนียบรัฐบาลและรัฐสภาอย่างมีเกียรติ ถือเป็นจุดตกต่ำมากที่สุดของยุทธศาสตร์การทูตของไทยบนเวทีโลก အနုစၢ်ထမကၠဲ ပာ်တ့ၢ်လီၤက့ၤဝဲဒၣ်မ့ၣ်ပိၢ်တဖျၢၣ် တဲဝဲဒၣ်လၢ ယိၤအပဒိၣ် အတၢ်တူၢ်လိာ်ဝဲဒၣ် မင်းအောင်လှိုင် လၢပှၤဟံးဆူၣ်တၢ်စိတၢ်ကမီၤတဂၤအံၤန့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ်အပဒိၣ်တဖုလၢအလီၤထွံလီၤယွၤအပတီၢ်လီၤဖုၣ်ကတၢၢ် လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် การเปิดประเทศต้อนรับผู้นำที่ทุกคนทั่วโลกประณาม ဘၣ်မနုၤအဃိသတးလဲၣ် တဲဝဲဒၣ် နအိးထီၣ်နထံနကီၢ် နတူၢ်လိာ်ဝဲဒၣ် ကီၢ်ခိၣ်လၢဘၣ်တၢ်စံးအၢစံးသီကတၢၢ်အါကတၢၢ်တဂၤလၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် အမဲာ်ညါန့ၣ် တဲဝဲဒၣ် ICC ထုးထီၣ်လံာ်ဖီၣ်ပၠးအီၤဒံး တဲဝဲ. အဃိသတးဒီးန့ၣ် ဟဲလၢနကီၢ်န့ၣ် ပှၤနတူၢ်လိာ်ခီၣ်ဆၢပှၤသ့အီၤထံၣ်န့ၣ် နအိၣ်က့ၤတကဲကလီၤနကပှုၤအီၤဘၣ်ဒီး အတၢ်တခါယတဲအါထီၣ် အိၣ်တကဲကလီၤနကပှုၤအီၤ နတအဲၣ်ဟးလၢအခီၣ်ဘၣ်. အဃိသတးဒီးန့ၣ် တၢ်တဲဝဲ အာဆီယံထံကီၢ်န့ၣ် တၢ်သ့ၣ်ညါပှၤတဂၤအံၤအဂ့ၢ်ကျိၤမုၢ်နီၢ်လဲၣ်. ပှၤပ့ၢ်ပှၤထးခိၣ်ကိးဂၤဒဲးလီၤ. အဃိသတးဒီးန့ၣ် ပှၤတအဲၣ်ပှၤတကွံ ပှၤတမၤပှၤတအီၣ်ဒီတဂၤဘၣ် အိၣ်ယိၤကီၢ်တဘ့ၣ်အံၤလီၤ တဲဝဲဒၣ်. မ့ၢ်တူၢ်လိာ်ဝဲဒၣ်ဘၣ်ခိၣ်ဘၣ်ဒါန့ၣ် ဒုးဘၣ်ဒီးအနုစီၤထါမကၠဲ ဒုးတၢ်တဂဲၤကလံၣ်ပၣ်ဝ့ၤဘၣ်မး ပှၤတၢ်န့ၣ်တၢ်ပတီၢ်တုၤလၢ တူၢ်လိာ်ဝဲဒၣ် နၢ်ပၢၢ်တ့ၢ်မး, ခီပညီန့ၣ် ထံကီၢ်ခိၣ်နၢ်လၢကြၢးဒီးတၢ်လၤကပီၤကတၢၢ်အတၢ်တူၢ်လိာ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤကီၢ်ကၠီၣ်တဲၣ်ဖိဒီးပှၤအါစံၣ်ဖိသ့ၣ်တဖၣ် လၢအအဲၣ်တၢ်မုာ်တၢ်ခုၣ်န့ၣ် ထံၣ်ဝဲဒၣ်ယိၤပဒိၣ်အတၢ်တူၢ်လိာ်မ့ၢ် online န့ၣ်ဒုး ပှၤတူၢ်လိာ်ဝဲဒၣ်တန့ၢ်ဘၣ်, ถือเป็นการตัดสินใจที่ผิดพลาดอย่างมากต่อสถานะของประเทศไทยในเวทีโลก အဃိသတးဒီးန့ၣ် အဝဲစံးဝဲဒၣ်လၢအဝဲအံၤမ့ၢ်ဝဲဒၣ်ကီၢ်ကၠီၣ်တဲၣ်ပဒိၣ်အတၢ်ဆၢတဲာ် လၢအကမၣ်ဒိၣ်ကတၢၢ်လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်လီၤ. လၢတၢ်တူၢ်လိာ်မ့ၢ် online မး မ့ၢ်ဝဲဒၣ်တၢ်ဆၢတဲာ် မ့ၢ်တၢ်မၤတခါလၢအကမၣ်ကတၢၢ် လၢဟီၣ်ခိၣ်ဒီတဖျၢၣ်အမဲာ်ညါလီၤ. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် หลังจากนี้ตนจะเดินทางขับเคลื่อนเรื่องนี้ต่อ โดยการตั้งกระทู้ถามรัฐบาล သးတပတုာ်ထဲထဲအံၤဒံးဘၣ် တဲဝဲဒၣ်လၢဘျီၣ်အတၢ်အိၣ်ဖှိၣ်ခဲကၢၤ မ့ၢ်စးထီၣ်န့ၣ် သးကဒုးအိၣ်ထီၣ်တၢ်သံကွၢ်တခါအံၤ လၢဘျီၣ်အပူၤစ့ၢ်ကီး လီၤဆီဒၣ်တၢ်သးကသံကွၢ်လိၤလိၤ လၢကီၢ်ကၠီၣ်တဲၣ်ထံဂုၤကီၢ်ဂၤဝဲၤကျိၤခိၣ်အအိၣ် ဒီးတၢ်ကရၢကရိလၢအဘၣ်ထွဲသ့ၣ်တဖၣ်န့ၣ် เพื่อหาทางแก้ไขปัญหาร่วมกัน ลดผลกระทบตามแนวชายแดน และฟื้นฟูสันติภาพกับประชาธิปไตยในเมียนมาต่อไป သးကဟးဃုကျဲ လၢကဃဲၣ်လီၤဘှါရှဲတၢ်ဂ့ၢ်ကီလၢထံဆၢကီၢ်ဆၢသ့ၣ်တဖၣ် ဒီးဒုးအိၣ်ထီၣ်တၢ်မုာ်တၢ်ခုၣ် ဒုးကဲထီၣ်လိၣ်ထီၣ် democracy လၢကီၢ်ပယီၤပူၤဆူမဲာ်ညါန့ၣ်လီၤ. အနုစီၤထမကၠံပာ်ဖျါထီၣ်ဝဲဒၣ်တုၤဖဲန့ၣ်လီၤ. ဒီး မၤတဘၣ်ဘၣ်, မ့မ့ၢ်အနုစီၤထမကၠံအတၢ်ဟူးတၢ်ဂဲၤတခါဒီး ယဲယထံၣ်ဃုာ်လီၤ, ကနၤလီၤ. ယနီၣ်ဘၣ်လၢညါသးစၢ်ဖိပှၤကၠိဖိတဂၤန့ၣ်မ့ၢ် ဘၣ်ဒီးပှၤတြီဃာ်အီၤလံ ပှၤတဂၤန့ၣ်ဒ်ယဆိကမိၣ်သး တၢ်ကလုၢ်မ့ၢ်တလီၤနီတမံၤဘၣ် ဘၣ်တဘၣ်ကပၢၢ်ထီၣ်ကြီဒံးသ့, ပှၤဝဲန့ၣ်ဃါမ့ၢ်အီၤလၢလၢညါန့ၣ် အဃိသတးဒီးန့ၣ် တဝီညါအံၤ သးစၢ်ဖိတဂၤဒ်တပၢၢ်ထီၣ်လၢၤဘၣ် ပၢၢ်ထီၣ်ကလၢအဖးပှၢ်တဂၤဃီ, လၢဘျီၣ်ကရူၢ်ဒီးပှၤလၢအမံၤဟူတဂၤ အနုစီၤထမကၠံ အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢယဆိကမိၣ်သးဒီပုၢ်ဒီဝဲၢ်တနီၤနီၤအဲၣ်ဒိးသ့ၣ်ညါစ့ၢ်ကီး မ့ၢ်အနုစီၤထမကၠံန့ၣ်မ့ၢ် အမၤက့ၤမတၤဒုလဲၣ်, အလဲၤကိးဃါမတၤဒုလဲၣ်, ဒီးယဆိကမိၣ်သးလၢကီၢ်ပယီၤအတၢ်ကစီၣ်ဒုးကလီၤဖးပံာ်ဖးန့ၢ်ဒီဒူၣ်ဒီထၢလံ, အဃိသတးဒီးန့ၣ်ဒီး သုမ့ၢ်ကွၢ်လၢပယီၤတၢ်ကစီၣ်အတၢ်ပာ်ဖျါဒီး ကွၢ်က့ၤကွၢ်လၢယိၤအတၢ်ကစီၣ်ပာ်ဖျါက့ၤ, ထဲထဲအံၤလီၤ တၢ်ဘျုး.